အခဲမုၢ်ကန့ၣ် ပလဲၤခးထွံၣ်မံၤမးနီၤ, ထွံၣ်မံၤဟဲလီၤလၢသဝီ, ဟဲလီၤလၢသဝီဖိန့ၣ် ပဟဲခးမ့တမ့ၢ်ဧါ, မ့တမ့ၢ်ဧါ ဟဲအီၣ်ဝဲကၠီလီၤမး ဟဲအီၣ်ပနၢ်ဖိမးနီၤ, ပနၢ်ဖိ အီၣ်အီၣ်လၢဖိယလီၤန့ၣ် ထွံၣ်မံၤဒီဒူၣ်ညါ, ခးလွံၢ်ဒုဒီး ထံၣ်အီၣ်က့ၤခံဒုဒီးနီၤ, အဃိသတးန့ၣ် ပျးသုလၢခဲကနီၤ. တနံၤညါအံၤ ဘၣ်တဲလိာ်သးလၢ နၤလၢဂ့ၤလီၤနီၤ လၢပဘၣ်ဒံး ယမ့ၢ်ချံကပၤဒီး တနံၤညါပလဲၤခးထွံၣ်မံၤမး, ထွံၣ်မံၤဟဲလီၤဒီးလၢသဝီ ဟဲအီၣ်ဝဲ သဝီမးမး သဝီကပိာ်ကပၤန့ၣ်, အဝဲ တၢ်လၢပှၤသးပှၢ်တဲ တၢ်မ့ၢ်ဝံၤမ့ၢ်ကၣ်န့ၣ် ထွံၣ်မံၤသ့ၣ်ဘီၣ်သိၣ်သ့ၣ်လီၤအီၣ်ဒီးလၢသဝီမး, ခဲဒ်တနံၤညါဒ်ပဒွးဘၣ်အံၤနီၤ လၢပလၢၢ်ဘၣ်လံ, လံာ်သူလံာ်ဘီဒီးသိယ့ၣ် န့ၣ်တၢ်ဝံတၢ်ကၤလီၤ, ဘျီန့ၣ် ခဲခဲန့ၣ် ထွံၣ်မံၤလီၤအီၣ်မး ဟဲအီၣ်ပနၢ်ဖိ ယလဲၤဒိးပျးအဂီၢ်မ့ၢ်ကတစဲးဝဲ, ပက့ၤပျးသုနီၤ ထွံၣ်မံၤပခး ခးလွံၢ်ဒုန့ၣ် န့ၣ်ခံဒုလီၤ က့ၤပျးသုခဲကနီၤ, အဃိသတးန့ၣ် ကွၢ်လၢသးဝဲသးနီၤ, ထွံၣ်မံၤလၢကီၢ်သူလ့ၤဒီး ထွံၣ်မံၤလၢထံချၢကီၢ်ချၢန့ၣ် အလီၤဆီယၤလဲၣ်နီၤ, ထွံၣ်မံၤလၢကီၢ်သူလ့ၤထံၣ်ဘၣ် အတမံၤလီၤ အါတက့ၢ်န့ၣ် အဂီၤပှၢ်နီၤ အမဲာ်ဆူၣ် မဲာ်ဆူၣ်သူသူသူကဲဖိကဲ, အဃိသတးန့ၣ် က့ၤပျးသုခဲကနီၤ, ဖးန့ၢ်လီၤ အဒုးအယၣ်မး, ခဲဒ် နသ့ၣ်ညါ မုၢ်နၤခီအဃိသတးန့ၣ် ပက့ၤမ့ၢ်တုၤလီၤ ပဒိးပျးသုနီၤ, ခဲပှဲၤလီၤ. နကျိသၣ်ကၠီနၤ, ထံလံ, ထွံၣ်မံၤနီၤ, ထွံၣ်တၢ်ဝံတၢ်ကၤန့ၣ် ထွံၣ်မံၤလီၤအီၣ်ဒီး ကၤလံလၢသဝီ, ဟဲအီၣ်ပနၢ်ဖိနီၤ, ဟဲအ့ၣ်သံပနၢ်ဖိလၢ ထွံၣ်မံၤနါကိန့ၣ်, ခဲနီၤ ခဲကဲဒုး ဟဲက့ၤတုၤလံနီၤ, အဃိသတးလဲၤဒုးပျးသုလၢထွံၣ်မံၤနီၤ, ခံဒုနီၤ, မိၢ်ဒုဖးဒု ဖးန့ၢ်လီၤ. ဟဲက့ၤဝံၤအီၤ တုၤလၢမုၢ်က ဟဲက့ၤလၢမဲာ်ညါတခွဲး ဒိးမ့ၢ်ဟဲက့ၤဝံၤဆိအဃိသတး, အဝဲဟဲက့ၤတုၤလီၤ. ဘူးဧါ. ယတကွၢ်နီတဘျီနီၤ, ယကွၢ်မုၢ်နီၤလီၤတဲလီၤ တၢ်လၢထွံၣ်မံၤဒံးချံတတိၢ်လီၤ, ထွံၣ်မံၤဖး, ထွံၣ်ဒၢယထံၣ်မးဒံးချံခံတိၢ်လီၤ, ဟဲဒံးချံတတိၢ်လီၤ, တၢ်လီၤဆီယဲလံနီၤ, အဃိသတးန့ၣ် လူၤဒီးဖးန့ၢ်ဒီးဆံးချ့သံဒီး ဒံးချံတတိၢ်လီၤ, ဒံးချံတတိၢ်ဖးန့ၢ်. အညၣ်ဘဲမး, အညၣ်န့ၣ်ဝံၤဒ်သိးတၢ်ဟိညၣ်လီၤ, အညၣ်မးဂ့ၤဒိၣ်န့ၢ်ဒံးတၢ်ဟိညၣ်န့ၣ်, အိၣ်တူၢ်ညၣ်အဃိသတးန့ၣ် အဃိသတးန့ၣ် ဒိးပျးသုလၢပူၤပူၤဒိတပူၤအမး, ခဲ YouTube ကမၤသးဒဲးလီၤ, အဲၣ်ဒိးပျးသုလၢပူၤပူၤန့ၣ် လိၤလီၤထဲဘၣ်လီၤနီၤ, ပှၤသးတယၤဘၣ်လီၤန့ၣ်, တၢ်လၢထွံၣ်မံၤ, ထွံၣ်မံၤဖးယၤဒံးချံတတိၢ်မး, ယတကွၢ်နီတဘျီလၢမဲာ်ညါအံၤ ဖဲန့ၣ်ဒုးယတကွၢ်, အဝဲပှၤလၢ အီၣ်ထွံၣ်ထွံၣ်ညၣ်မ့ၢ်ဘဲန့ၣ် မၤလိာ်သ့နီၤသ့, ထွံၣ်မံၤဘဲဒိၣ်န့ၣ် ထွံၣ်ဒၢလၢကဒၢလီၤ, အဝဲ နတအီၣ်ဘၣ်ကြီဘၣ်, တၢ်မ့ၢ်ဝံၤ ပှၤသးပှၢ်တဲတၢ်ဝံတၢ်ကးမး ထွံၣ်မံၤလီၤတၢ်လၢသဝီပူၤလီၤမး, အဃိသတးန့ၣ် တနံၤညါဒုး သ့ၣ်ညါလီၤတံၢ်လီၤ တၢ်ဝံတၢ်ကးမး, ဒီးမ့ၢ်ဘုဒီးသံ, ဘုလၢပျီပူၤန့ၣ် ဘုဒီး ထံထီၣ်သံ, လၢကစၢၢ်ကဝီၤဃာ်လီၤသံ, ဒီးန့ၣ် တနံၤညါမး တၢ်ဒုးတၢ်ယၤမ့ၢ်ဆူၣ်ဒီးယဲလီၤ မ့ၢ်ဘၣ်ကစၢၢ်ကဝီၤန့ၣ် တၢ်မၤအါဒၣ်နၤ, ကဘၣ်လီၤဒိ, ကလီၤဒိဝဲန့ၣ် တမံၤတမံၤ ဘၣ်ဃုအီၣ်ဃုအီနီၤ, လီၤဒိန့ၣ်ဘၣ်ဟးဃုအီၣ်လၢတၢ်ကူၣ်သ့လီၤနီၤ, တၢ်ဖိတၢ်လံၤဒီးလီၤအီၣ်ဘု, လီၤအီၣ်, တၢ်ဖိခွါဒီးလီၤအီၣ်ဘု, ထွံၣ်မံၤဒီးလီၤအီၣ်, လီၤဒၣ်လၢသဝီပူၤလီၤအီၣ်, ပနၢ်ဖိမး ယဒိးပျးသုပနၢ်ဖိန့ၣ်, ယကပျးသုနီၤ, ဟဲလီၤအီၣ်တၢ်န့ၣ် မ့ၢ်တခးသံဘၣ်န့ၣ် အဝဲန့ၣ်အီၣ်ဝဲ, အီၣ်ဝဲတုၤလၢကၠီဒီဒူၣ်လီၤနီၤ, မ့ၢ်တကၠီကၠီန့ၣ် အဆိဆိဘၣ်, အဃိသတးန့ၣ် ဘၣ်လဲၤခးသံလီၤစှၤကဲနီၤ, မ့ၢ်တခးသံလီၤစှၤဘၣ်ဒီး တၢ်မၤအါလီၤ, အဃိသတးန့ၣ် အဝဲဒၣ် အီၣ်မ့ၢ်ဘဲတမၤလီၤသ့နီၤ, အဂ့ၢ်န့ၣ် ဖဲဒၣ်ဖီၣ်လီၤမုၢ်ဟါလံမးနီၤ, မုၢ်ဟါလံအဃိသတးန့ၣ် ပကမံလီၤ, ဟဲက့ၤတုၤခဲကဒီးပကမံလီၤ, မၤလီၤဒိလီၤပှဲၤလီၤနီၤ.